ဂီၤနံၤဟါလၢအဂ့ၤကိးဂၤဒဲးလၢတၢ်လီၢ်ကိးပူၤဒဲးနီၤ, ထံၣ်လိာ်ကဒီးသးလၢတနံၤညါအံၤလါ February 27 သီ 2022 လၢ Karen Knowledge Talk န့ၣ်လီၤ. ဟဲ update လိာ်သးတၢ်ကစီၣ်ဘၣ်ဃး Russia Ukraine တၢ်ဒုးတၢ်ယၤအဂ့ၢ်န့ၣ်လီၤနီၤ ဒီပုၢ်ဝဲၢ်နီၤ. အဃိသတးန့ၣ် တၢ်ဂ့ၢ် update အသးဒ်အံၤနီၤ, မ့ၢ်တဲန့ၣ် တၢ်ကိၢ်သွးဒိၣ်ထီၣ်နီၤ ဒီပုၢ်ဝဲၢ်နီၤ, တၢ်မၤသးထီၣ်လီၤထီၣ်လီၤတၢ်ကစီၣ်သ့ၣ်တဖၣ်န့ၣ်နီၤ, အသးကမုာ်ထီၣ်တဘျီဘျီ အနးထီၣ်တဘျီဘျီ အမုာ်ထီၣ်တဘျီ အနးထီၣ်တဘျီဘျီလီၤ ဒီပုၢ်ဝဲၢ်. အဃိသတးန့ၣ် ခဲခဲအံၤတၢ်ကစီၣ် update သးလၢယကွၢ်ဝဲဒၣ် voice channel တခါန့ၣ်, ညီနုၢ်န့ၣ် ယက share ဝဲဒၣ်အ link လၢယတၢ်ဂီၤမူအဖီလာ်ခဲက description သုက့ၤဖးက့ၤအီၤဖဲန့ၣ်သ့ အိၣ်ဝဲဒၣ်လၢယိၤကျိာ်န့ၣ်လီၤ. အဃိန့ၣ် ပကလဲၤလၢတၢ်ကစီၣ် update သးလၢ်စူးလီၤနီၤ, အကတၢၢ်လီၤ, လၢ်အကတၢၢ် update သးဖဲလီၢ်ခံကတၢၢ်အံၤန့ၣ် တဲဝဲဒၣ်ဒ်အံၤနီၤ, ခဲခဲအံၤ Putin နီၤ, လၢပသ့ၣ်ညါဝဲဒၣ် Putin လၢအမ့ၢ်ဝဲဒၣ် Russia ကီၢ်ခိၣ်န့ၣ် အဝဲဒၣ်သးပှံၢ်ထီၣ်တၢ်သးဒိၣ်ထီၣ်တၢ်နီၤ, တၢ်ဂ့ၢ်လၢအဝဲသးပှံၢ်ထီၣ်တၢ်သးဒိၣ်ထီၣ်န့ၣ် မ့ၢ်ဝဲတၢတထံၣ်န့ၣ် အသ့ၣ်ညါဝဲ အထံၣ်ဝဲအနၢ်ဟူဝဲလၢ NATO Germany ဒီးကီၢ်လၢအဂုၤအဂၤ ယတဲတ့ၢ်အသိးလၢတၢ်ကစီၣ်အပူၤကွံာ်တဘဲးန့ၣ် လဲၤဆှၢဃီၤဝဲဒၣ်တၢ်စုကဝဲၤလၢ ခီပညီကမၤစၢၤနီၤ, မၤစၢၤ ကတီၤထီၣ်သးလၢကမၤစၢၤဝဲဒၣ် Ukraine န့ၣ် လၢတၢ်စုကဝဲၤအမျိုးမျိုးအကလုာ်လုာ်သ့ၣ်တဖၣ် ဒီးသုးဒီးသ့ၣ်တနီၤအဃိသတးန့ၣ်, အဃိန့ၣ်န့ၣ် အဝဲဒၣ်သးပှံၢ်ထီၣ်တၢ်ဒိၣ်မးနီၤ, မၤဝဲတပ့ၢ်ဘၣ်နီၤ, တၢ်လၢ Putin အဂ့ၢ်န့ၣ် ပတတဲလၢအဂ့ၢ်လၢၤဘၣ်, ပသ့ၣ်ညါလီၤ အၢသံလိၣ်သံဒိၣ်မး, နကွၢ်လၢအဘူးကတၢၢ်ခဲက့ၤ တၢ်ဒုးကဲထီၣ်သးလၢ Ukraine န့ၣ် ပှၤဟီၣ်ခိၣ်ဒီတဖျၢၣ် ပှၤတဆိကမိၣ်နီတဂၤဘၣ်နီၤ, ပှၤဆိကမိၣ်လီၤလၢ တၢ်လၢထံရူၢ်ကီၢ်သဲးန့ၣ် ပှၤဂဲၤဝဲကက့က့လီၤ တမၤဘၣ်ဧါ တမၤဘၣ်ဧါ, တၢခံသၢန့ၣ် တဲလီၤတၢ်မနုၤ 30 မးတအိၣ်ဘၣ်န့ၣ် တၢ်ပိၢ်ထီၣ်လၢ အဝဲဒၣ် Ukraine ပူၤလံ အဃိသတးန့ၣ်နီၤ, ပဆိကမိၣ်ဆံးတသ့ဘၣ် တၢ်လၢ Putin န့ၣ်နီၤ အဝဲအၢဒိၣ်မး, အဃိသတးန့ၣ် communist အဝဲသးပှံၢ်ထီၣ်တၢ်ကဲအံၤဖီခိၣ်န့ၣ် တဲဝဲဒၣ်မ့ၢ်နီၤ, အဃိန့ၣ် အဝဲတူၢ်ဘၣ်ဝဲတၢ်တမုာ်အဃိန့ၣ် လၢတၢ်သးပှံၢ်ထီၣ်တၢ်ဂ့ၢ်ဖီခိၣ်တၢတထံၣ်လၢအမ့ၢ်ဝဲဒၣ် အသ့ၣ်ညါဝဲလၢ Europe န့ၣ် ခဲခဲအံၤန့ၣ် ဟဲဃီၤမၤစၢၤဝဲဒၣ် အဝဲဒၣ် လၢ Ukraine လံနီၤ, အတၢ်ဒုးလၢအ plan ဝဲဒၣ် 4 သီန့ၣ် ကထီၣ်ဝဲဒၣ် Ukraine အဝ့ၢ်ခိၣ်တုၤလၢအန့ၢ်န့ၣ် အထီၣ်ဝဲဒၣ်တန့ၢ်ဘၣ်နီၤ, အတၢ်တကဲထီၣ်လိၣ်ထီၣ်ဘၣ်. Okay နီၤ, ယကတဲဝဲဒၣ် comment တစဲးဖိလၢအတဲဝဲဒၣ်လၢ ဖးယိၤတဘၣ်ဘၣ်န့ၣ် ဖးယိၤတဘၣ်ဘၣ်အဃိန့ၣ် ခဲခဲအံၤ ယဟဲကျိးထံက့ၤဝဲဒၣ်လၢပှၤကညီကျိာ် ကနၣ်လၢယတဲပှၤကညီကျိာ်ဖဲအံၤနီၤ, အဝဲဒၣ်အဃိန့ၣ်န့ၣ် အဝဲဒၣ်ယတဲဝဲဒၣ်ယကျိးထံဝဲဒၣ်တၢ်ကစီၣ်တခါန့ၣ် ဖဲယ link ဖဲတၢ်ဖးလၢ်န့ၣ် အဃိန့ၣ် ကနၣ်လၢယတဲပှၤကညီကျိာ်ခဲခဲအံၤန့ၣ်လီၤနီၤ, ခီဖျိသးလၢ အဝဲဒၣ်သ့ၣ်ညါဝဲဒၣ်ဒ်န့ၣ်အဃိန့ၣ် အသးပှံၢ်တၢ်ဒိၣ်မးနီၤ, အဃိန့ၣ် အခီၣ်ထံးန့ၣ် တဲဝဲလံမ့ၢ်ဧါ Putin န့ၣ် ပှၤလၢတဘၣ်ဘူၣ်ဘၣ်ဃးဝဲဒၣ် Ukraine န့ၣ် ဟဲထီၣ်ဘူးနီတစဲးရ့ မ့ၢ်ဟဲထီၣ်ဘူးန့ၣ် သးကယါလီၤမ့ၢ်ဧါ, အဝဲတဲတၢ်န့ၣ် အမၤတၢ်ပှၢ်တၢၢ်လီၤ Putin န့ၣ်နီၤ, ပထံၣ်လၢပမဲာ်ပှဲၤန့ၣ် ပှဲၤနါခဲခဲလီၤ တၢ်ဒုးကဲထီၣ်သးကိးမုၢ်နံၤလၢ Ukraine န့ၣ်န့ၣ် ပှၤသံဟါမၢ်ဒီဒိၣ်ထၢလံနီၤ, အဃိန့ၣ် ပှၤဘၣ်လီၤမုၢ်လီၤဖးဒီးဟံၣ်ဒီးဃီ သံတီၢ်လၢကျဲမုၢ်ခိၣ်အိၣ်နီၤ, ဟးတဲာ်သံ ဟးခးသံ ပှၤကညီလၢကျဲမုၢ်ပူၤအိၣ်ဒီဒိၣ်ဒီထၢ, အဃိသတးန့ၣ် plan ဝဲဒၣ်လၢ 4 သီကဒုးဝဲဒၣ် Ukraine ကီၢ်ခိၣ် sorry Ukraine အဝ့ၢ်ခိၣ် Kyiv န့ၣ် လၢအန့ၢ်ဘၣ်ဆၣ်သနာ်က့ အတၢ်တန့ၢ်ဘၣ်နီၤ, ဖျါသးလၢ Ukraine န့ၣ် အဂံၢ်အဘါက့ၤဆူၣ်ထီၣ်ဒၣ်က့ၤ အသ့ၣ်ညါဝဲဒၣ်လၢပှၤအိၣ်လၢအလီၢ်ခံအိၣ်အဃိန့ၣ် အဝဲသးပှံၢ်တၢ်နီၤ, အတၢ် plan တကဲထီၣ်ဘၣ်. ခံထံၣ်တထံၣ်န့ၣ် တၢ်လၢအဒုးပှံၢ်ထီၣ်ဝဲဒၣ်အသးန့ၣ် ပတဲတ့ၢ်မးလၢ SWIFT နီၤ, SWIFT တခါဃီလၢ bank ဖးဒိၣ်လၢဟီၣ်ခိၣ်ဒီဖျၢၣ်တခါန့ၣ်နီၤ, SWIFT တခါန့ၣ်န့ၣ် အဝဲဒၣ်တၢ်ကျီတဲာ်တၢ်ဒီၣ်တဲာ်ဝဲဒၣ် တၢ်ထုးထီၣ်ကွံာ်အီၤလံမ့ၢ် တၢ်တဒုးသူအီၤလၢၤဘၣ်အဃိန့ၣ် တၢ်သ့ၣ်တခါ တၢ်လၢ SWIFT တခါန့ၣ်န့ၣ် တၢ်လၢ SWIFT တခါန့ၣ်န့ၣ် အကဲဝဲဒၣ်ပသ့ၣ်ညါလီၤနီၤ, ပတဲဝံၤတဲက့ၤလီၤ, ကဲဘၣ်တခါန့ၣ်န့ၣ် ပှၤထုးထီၣ်ကွံာ်ဒီးလၢ Russia လၢ SWIFT တခါန့ၣ်အပူၤလၢအဃိန့ၣ် SWIFT တခါန့ၣ်အပူၤလၢအဃိန့ၣ် အဝဲဒၣ် မၤတၢ်န့ၣ် တသ့လၢၤနီတမံၤဘၣ်, မ့ၢ်တဲလၢဟီၣ်ခိၣ်ချၢန့ၣ် ကပှ့ၤတၢ်ကလဲၣ်တၢ်ကဆါတၢ် က transfer က့ ကဆီတလဲက့ မနုၤမတၤသ့ၣ်တဖၣ်န့ၣ် ဘၣ်ဒိဘၣ်ထံး စီးပွားရေး လီၤပှီၢ်ဘြူၤမ့ၢ်နီၤ, စုခါကီၢ်ကၢ်လီၤနီၤ, အခီၣ်ထံးကျါလၢပှၤတထုးထီၣ်ဒံးဘၣ်န့ၣ် ပှၤဟ့ၣ်ပလီၢ်လဲၤလိာ် အဝဲတခဲဘၣ်မ့ၢ်ညါ sanction statement လၢပှၤဟ့ၣ်အီၤလၢအပူၤကွံာ်မ့ၢ် ပှၤဖျဲးဝဲဒၣ် အဝဲတခဲဘၣ်မ့ၢ်ညါဘျီဒီး ပှၤထုးထီၣ်ကွံာ်ဝဲဒၣ် ခီပညီပှၤ sanction ဝဲဒၣ် ပှၤ ban ဝဲဒၣ်အနီၢ်ကစၢ်မ့ၢ်အ family မ့ၢ် ဒီးတၢ်ဂ့ၢ်လၢအပူၤကွံာ်သ့ၣ်တဖၣ်န့ၣ်ဒီး ပှၤကျီတဲာ်ဝဲဒၣ် ပှၤပတုာ်ဝဲဒၣ်သိကျိၤလၢ Nord Stream 2 တဘိန့ၣ် အဝဲတခဲဘၣ်မ့ၢ်ညါ, အဃိသတး ဘၣ်ဆၣ်သနာ်က့ တၢ်ဂ့ၢ်လၢအကတၢၢ်ခဲခဲလၢ ပှၤထုးထီၣ်ကွံာ်ဝဲလၢ SWIFT အပူၤသပှၢ်ကတၢၢ်လံ အဃိသတးန့ၣ် အဝဲပှံၢ်ထီၣ်တၢ်နီၤ, တူၢ်ဝဲတန့ၢ်လၢၤဘၣ် အဃိသတးန့ၣ် တဲဝဲဒၣ်အပျဲၢ် အသုးအသ့ၣ်သ့ၣ်တဖၣ်န့ၣ် ready ထီၣ်လၢ nuclear လံနီၤ, အဃိန့ၣ် အမ့ၢ်အဆ့ဆီးတၢ် အမ့ၢ်အကမၤနီၢ်ကီၢ်ဧါဒီး ပတသ့ၣ်ညါဘၣ်, ပကအိၣ်ခိးလၢတၢ်ကစီၣ် update သးဒ်နီၤ, နာ်က့န့ၣ် ပတဲလၢအကမၤဘၣ်ဒီး ပတဲတသ့ကဲဘၣ်, ပတဲလၢအတမၤဘၣ်ဒီး ပတဲတဘူၣ်ယံၤဘၣ်, အဝဲအအၢန့ၣ် ပသ့ၣ်ညါလီၤနီၤ, ဒ်သိးယတဲတ့ၢ်လီၤခဲခဲအံၤန့ၣ် ပှၤတဆိကမိၣ်ဟီၣ်ခိၣ်ဒီတဖျၢၣ်န့ၣ် ပှၤတဆိကမိၣ်လၢ Russia ကခး Ukraine ဘၣ်နီၤ, Ukraine အနီၢ်ကစၢ်ဒၣ်လဲာ်မးန့ၣ် တၢ်ကစီၣ်ဟဲလီၤလၢပှၤဟ့ၣ်ပလီၢ်လၢ breaking လၢတၢ်ကစီၣ် news ဖဲလဲၣ်ဖဲလဲၣ်လၢပှၤတဲအီၤလၢပှၤကခး ပှၤကဒုးဝဲဒၣ်အီၤ ပှၤကဒုးဝဲန့ၣ် မ့ၢ်အဝဲသ့ၣ်မးကစၢ်ဒၣ်လဲာ်တနာ်ဘၣ်, တဲဝဲဒၣ်လၢတၢ်ကစီၣ်သ့ၣ်တဖၣ်န့ၣ် မၤပျံၤမၤဖုးဝဲဒၣ်ဟီၣ်ခိၣ် မၤပျံၤမၤဖုးဝဲဒၣ်ပှၤ Ukraine ဖိ မၤသးယဲလီၤ တၢခံသၢ မုၢ်ဝါတဝီဝါ တၢ်ပိၢ်ထီၣ်တရံးပီးပဲာ်လၢကီၢ်ပူၤမ့ၢ်ယါ, အဃိသတးန့ၣ် Putin န့ၣ် အၢတအၢန့ၣ် အဝဲဒၣ်ပသ့ၣ်ညါလီၤနီၤ. အဃိန့ၣ် ခဲခဲအံၤန့ၣ် အဝဲတၢ်သးဒိၣ်ထီၣ်အဂ့ၢ်န့ၣ်ခံထံၣ်န့ၣ်နီၤ. အဖီခိၣ်န့ၣ်န့ၣ် အဝဲဒၣ်တဲဝဲဒၣ်ပျဲၢ်န့ၣ်လၢ get ready လၢ အဝဲဒၣ် nuclear နီၤ, အဝဲကဒုးအိၣ်ထီၣ်ဝဲဒၣ်တၢ်ဒုးနီၤ ကခးဝဲ မ့ၢ်တဲလိၤလိၤ မ့ၢ်တဲတၢ်ကတိၤမုၢ်ဆ့ၣ်မုၢ်ဂီၤလၢနၢ်ပၢၢ်အီၤသ့န့ၣ် အဝဲကထုးထီၣ်သူဝဲဒၣ် nuclear လီၤနီၤ. Nuclear တသူဝဲနီတဘျီဘၣ် လၢပူၤကွံာ်တၢ်ဒုးဖဲလဲၣ်ဖဲလဲၣ်နာ်က့နီၤ တၢ်ဒုးစဲးပြဲးအမနုၤအမနုၤန့ၣ် တသူဝဲတဘျီညါအံၤန့ၣ် တုၤဒၣ်လဲာ်လၢအကထုးထီၣ်ဝဲဒၣ် nuclear အဃိန့ၣ် တၢ်ဒုးတခါအံၤန့ၣ် အကိးဝဲဒၣ်လၢ အဝဲဒၣ် တြ့ဖြီ အကိးဝဲဒၣ်လၢ တြ့ဖြီဖံးစ့း မ့ၢ်နီၤ, တၢ်ဒုးလၢအကိးဝဲဒၣ်လၢ တြ့ဖြီဖံးစ့း န့ၣ် အကဲဝဲဒၣ် special လီၤမ့ၢ်နီၤ. တခါအံၤန့ၣ် တၢ်တသူအီၤနီတဘျီ တၢ်တမၤနီတဘျီ ကခးဝဲဒၣ် Ukraine လၢ nuclear လီၤနီၤ. ပမ့ၢ်တဲလၢ nuclear လံဘျီန့ၣ်န့ၣ် ပတလိၣ်တဲလၢအဂ့ၢ်လၢၤဘၣ်နီၤ. ပမ့ၢ်တဲလၢအဝဲဒၣ် nuclear လၢပတတဲလၢအဂ့ၢ်လၢၤဘၣ်. ဒ်သိးပတဲအဒိလီၤ Putin န့ၣ် မ့ၢ်ခးဝဲဒၣ် Ukraine သပှၢ်ကတၢၢ်လၢ nuclear န့ၣ် ပဆိကမိၣ်သးလၢခးဝဲလၢ မုၢ်ထီၣ်ဖျၢၣ်မုၢ်နုာ်ဖျၢၣ်ဒီးအခၢၣ်သးဖျၢၣ်န့ၣ် အဝဲလီၤဘျ့းဒီဘ့ၣ်လီၤမ့ၢ်နီၤ. တလိၣ်လဲၤမၤ တလိၣ်ဘၣ်လၢကဘၣ်လဲၤမၤသံနသုးနသံၣ်န့ၣ် နတၢ်စုထီၣ်ဝဲလၢအဂၤမၤလၢာ်ဂီၤလၢကၠီလီၤဘၣ်. အဃိသတးန့ၣ် အပတီၢ်ထီဒိၣ်မး nuclear ကလီၤတဲာ်န့ၣ် ကလီၤလၢဟီၣ်ခိၣ်အဖီလာ်န့ၣ် ပှဲၤကထိပှဲၤကယၤနီၤ. ဘျီဒ်န့ၣ် ကပြါန့ၣ် တၢ်လီၢ်န့ၣ်တလံၣ်နီၤ. ပှၤလၢအဘၣ်အါကတၢၢ်န့ၣ် ပကတဲန့ၣ် ပှၤဒီပုၢ်ဝဲၢ်အိၣ်လၢ Europe သ့ၣ်တဖၣ်န့ၣ်လီၤ. အဃိန့ၣ် လီၤပျံၤ လီၤပျံၤညါနီၤ လီၤပျံၤဖးဒိၣ်ညါ အဝဲတဲလီၤတၢ်ကစီၣ်ပူၤနီၢ်ကီၢ်လီၤနီၤ. တၢ်အံၤတမ့ၢ်ယထွံၣ်ထီၣ်တဲဘၣ်နီၤ ယတၢ်ကစီၣ် link န့ၣ် အိၣ်ဖဲတၢ်ဖးလၢ်န့ၣ်လီၤ. သုမ့ၢ်ကွၢ်လၢ CNN News န့ၣ် အိၣ်စ့ၢ်ကီးလီၤ. ဟဲလီၤဒီဒူၣ်အထၢလီၤ အဝဲ warn နီၤ ဒုးပလီၢ်ဝဲဒၣ်ပှၤသ့ၣ်တဖၣ်န့ၣ် တၢ်ပဲာ်ထံနီၤဖးအိၣ်ဒၣ်လၢခီပညီ အဝဲဒၣ် တဲလဲၣ် တဲဝဲဒၣ်ခဲကဲခီပညီ အဝဲဒုး ဒုး တဲလဲၣ် alert နီၤ အဝဲဒုးပလီၢ်ဝဲဒၣ်ပှၤလၢခီပညီ get ready လၢ nuclear တၢ်တခါအံၤန့ၣ် တမ့ၢ်ထဲလၢအဝဲဒၣ်ကအဲၣ်ဒိးခးဝဲဒၣ် nuclear ဘၣ်နီၤ အစ့ၢ်ကီးဝဲဒၣ် Europe ဒ်အသိးပသ့ၣ်ညါဝဲဒၣ် Germany မ့ၢ်ဂ့ၤ US မ့ၢ်ဂ့ၤနီၤ NATO မ့ၢ်ဂ့ၤန့ၣ် ပှၤသ့ၣ်တဖၣ်န့ၣ် အဲၣ်ဒိးစ့ၢ်ကီးဝဲဃုာ်ပၣ်ဃုာ်ယဲၢ်မ့ၢ်နီၤ တၢ်ဘၣ်မနုၤဃိ တၢ်ပှံၢ်ထီၣ်သ့ၣ်တဖၣ်ဒီးတၢ်ဆီၣ်သနံးတဖၣ်န့ၣ် ဟဲလၢပှၤဒၣ်လၢဒ်သိးပတဲဒ် US အ Germany အ NATO အသ့ၣ်တဖၣ်န့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အ behind န့ၣ် အိၣ်လၢပှၤသ့ၣ်တဖၣ်အဃိန့ၣ် အဝဲန့ၣ် စ့ၢ်ကီးစ့ၢ်ကီးဝဲနီၤ. အဃိန့ၣ် တဲဝဲဒၣ်လၢသးကခးဝဲဒၣ် Ukraine တဘျီညါအံၤလၢ nuclear လီၤနီၤ. မ့ၢ်တၢ်တခါလၢအမၤပျံၤဝဲဒၣ် ပှၤသ့ၣ်တဖၣ်န့ၣ်နီၤ ပှၤသ့ၣ်တဖၣ်န့ၣ် နာ်က့တၢ်လၢအမၤပျံၤဝဲန့ၣ် မ့ၢ်ကဲထီၣ်သးနီၢ်ကီၢ်န့ၣ် သ့စ့ၢ်ကီးနီၤ. အဃိန့ၣ် ပတဲတသ့ဘၣ် ပအိၣ်ခိးကွၢ်လၢတၢ်ကစီၣ်က update အသးနီၤ ကဟဲဆီတလဲအသးဒ်လဲၣ်ဒ်လဲၣ်န့ၣ်လီၤ. အဃိန့ၣ် မ့ၢ်တၢ်ကစီၣ်လၢပ update သးဒီးပျံၤဒိၣ်မး Putin န့ၣ် အၢသီဒိၣ်မးနီၤ မၢဝဲဒၣ်အပျဲၢ်န့ၣ် ကတီၤသး nuclear လံ. အဃိသတးန့ၣ်နီၤ လၢတၢ်ဒ်အံၤအဖီခိၣ်န့ၣ် USA န့ၣ်မ့ၢ် USA အဝဲ Biden မ့ၢ်နီၤ ပတဲန့ၣ်မး US န့ၣ် တဲစ့ၢ်ကီးဝဲဒၣ်လၢ Putin အတၢ်ကတိၤအတၢ်မၤတခါအံၤန့ၣ် အဝဲဒၣ် မ့ၢ်တၢ်လၢအလီၤပျံၤ အပျံၤထီၣ်တၢ်လံမ့ၢ် မ့ၢ်တဲန့ၣ် အဝဲဘၣ်ကိၢ်ဘၣ်ဂီၤ တမ့ၢ်လၢအပျံၤတၢ်တမ့ၢ်ဘၣ် အကဲဘၣ်ကိၢ်ဘၣ်ဂီၤတၢ်လၢကဒုး ကဲထီၣ်ဟီၣ်ခိၣ်တၢ်ဒုးမ့ၢ် ဘၣ်မနုၤဃိလဲၣ်ဒၣ် ဖဲလၢ Putin တကဒုးတၢ်ဖဲ အကထီၣ်ဝဲဒၣ် အကလဲၤဝဲနုာ်ဒုးတၢ်တတၢတနံၤန့ၣ် တချုးလၢတၢ်ဒုးကဲထီၣ်ဘၣ်မံးနံး 30 ဖဲန့ၣ် Putin တဲလီၤတၢ်န့ၣ် သုနီၣ်ဘၣ်ဒံးဧါ အတဲဝဲတၢ်ကတိၤလၢအပျးလၢသိးယတဲတ့ၢ်နီၤ ခီပညီ ပှၤလၢအဟဲထီၣ်ဘူးဟဲမၤစၢၤဝဲဒၣ် Ukraine အိၣ်လၢအ behind လီၢ်ခံတၢ်ဒုးတဘျီညါအံၤ မ့ၢ်အိၣ်န့ၣ် သးကမၤလၢအပျးတုၤဒၣ်လဲာ်လၢကဲထီၣ်လၢ history အပူၤလီၤနီၤ လၢအဝဲသ့ၣ် history တအိၣ်နီတဘျီန့ၣ် ကဘၣ်ကွဲးတ့ၢ်ဝဲလၢ history အပူၤန့ၣ် ပသ့ၣ်နီၣ်ထီၣ်လၢညါ ဒ်သိးလၢ Hitler အစိၤလၢ Soviet အစိၤလၢန့ၣ် အဃိန့ၣ် အိၣ်တ့ၢ်လၢ history ပမၤလိဝဲတုၤလၢမုၢ်မဆါတနံၤညါအံၤ ကမၤဝဲတုၤလၢပတီၢ်ထဲညါအဃိန့ၣ် ခဲခဲန့ၣ် အဝဲ action စးထီၣ်လံအဃိန့ၣ် လီၤပျံၤနီၤ ဒီပုၢ်ဝဲၢ် လီၤပျံၤဒိၣ်မး ပဆိကမိၣ်လၢပအိၣ် မ့ၢ်ခ့မ့ၢ်သပ့ၤ ပအိၣ်ယံၤမ့ၢ်ဂ့ၤ ပအိၣ်ဘူးမ့ၢ်ဂ့ၤန့ၣ် အဝဲဒၣ်မ့ၢ် nuclear တၢ်မၤတမ့ၢ်တၢ်မၤလၢအဘီၣ်ဘၣ်နီၤ အဝဲဒၣ်မ့မ့ၢ်ပဒီပုၢ်ဝဲၢ်အိၣ်လၢအဝဲဒၣ် Europe သ့ၣ်တဖၣ်အကပိာ်ကပၤဘူးဒီး Ukraine Russia ဖဲန့ၣ်ဒုး ကနၣ်ဒိၣ်တစဲးဖိနီၤ နမ့ၢ်နၢဘၣ်သဝံဒၣ်လဲာ်န့ၣ် တမ့ၢ်နသံတဘျီဃီဘၣ် နမ့ၢ်နၢဘၣ်သဝံဒီး နကဆိးက့ နကကဲထီၣ် cancer နီၤ နဃံကလီၤဘှံး နကုကလီၤဘှံး နကသံဟါမၢ်ဝံၤလီၤအဃိန့ၣ်န့ၣ် တညီလၢၤဘၣ်နီၤ နစံၣ်ပူၤပူၤတသးတသ့လၢၤဘၣ် ဒ်သိးခဲခဲအံၤန့ၣ် ပှၤသဝီဖိန့ၣ် လဲၤစံၣ်လၢကီၢ်ဂၤသ့ဒံးမ့ၢ်ဧါ မ့မ့ၢ်လၢ nuclear န့ၣ် စံၣ်တပူၤလၢၤဘၣ် လဲၤလၢပှၤကီၢ်ဂၤန့ၣ် ဘၣ်ခဲလၢာ်လီၤ အိၣ်ဘူးအိၣ်ထံဖဲန့ၣ်မ့ၢ်နီၤ အဃိန့ၣ် အ nuclear တဖျၢၣ်တဖျၢၣ်ဒီး ဒိးသန့ၤထီၣ်သးလၢအသ ကလဲၤဝဲဒၣ်ကပြါတုၤတၢ်လီၢ်ဖဲလဲၣ် ကဝဲနုာ်လီၤဟီၣ်ခိၣ်ဖီလာ်တုၤတၢ်လီၢ်ဖဲလဲၣ်န့ၣ် အဝဲဒၣ် အိၣ်လၢ nuclear တဖျၢၣ်ဖျၢၣ်အတၢ်အ quality အက့ၢ်အစီဖီခိၣ်လီၤနီၤ အဃိသတးန့ၣ် ဒီပုၢ်ဝဲၢ် အဝဲဒၣ်မ့ၢ်တၢ်ကစီၣ် update သးဘၣ်ဃးဒီး အဝဲဒၣ် Putin ပှံၢ်ထီၣ်ဒၣ်လံနီၤ အဃိလၢတၢ်ဂ့ၢ်ခံထံၣ်န့ၣ် အဃိသတးဒီး USA န့ၣ် ဘၣ်ကိၢ်ဘၣ်ဂီၤလံ USA ဘၣ်ကိၢ်ဘၣ်ဂီၤတကးဘၣ်န့ၣ် Zelenskyy လၢအမ့ၢ်ဝဲဒၣ် Ukraine ကီၢ်ခိၣ်န့ၣ် ဘၣ်ကိၢ်ဘၣ်ဂီၤဒၣ်စးထီၣ်စ့ၢ်ကီး ဒ်သိးယတဲဒ်လၢအပူၤကွံာ်တၢ်ကစီၣ်အိၣ်တခါလၢ အဝဲဒၣ် Zelenskyy လၢအမ့ၢ်ဝဲဒၣ် Ukraine ကီၢ်ခိၣ်န့ၣ် အသးတဆူၣ်လၢၤဘၣ် အသးထီၣ်လီၤစၢ်ဖီခိၣ်န့ၣ် အထံၣ်ဘၣ်ဝဲဒၣ်တၢ်ကီတၢ်ခဲတၢ်ကိၢ်တၢ်ဂီၤလၢအထံအကီၢ်ပူၤဒုးနသုးအခိၣ်န့ၣ် အဲၣ်ဒိးတဲသကိးဒၣ်ဒီး Putin နီၤ ဘျီဒ်န့ၣ် ဖဲဖဲန့ၣ်န့ၣ် ပှၤဆဲးအီၤလၢတၢ်လီၢ်န့ၣ် ပှၤဆဲးအီၤတၢ်လီၢ်လၢ Belarus နီၤ နလဲၤကဘူၣ်ဧါ Belarus မ့ၢ်ဧါ နလဲၤလၢနဒုၣ်နဒါကျါ ခီပညီ ကစ့ရကၠါနဝဲဒၣ်ကတဲသကိးဒၣ် ကအိၣ်ဖှိၣ်တဲသကိးဒၣ်ဘၣ်ဃးလၢ အဝဲဒၣ် Putin အတၢ်ဘၣ်သးဒီး အဝဲဒၣ် Russia တၢ်ဘၣ်သးကတဲသကိးဝဲအဂ့ၢ်န့ၣ်မ့ၢ်ယါ. အဃိန့ၣ်န့ၣ် ပှၤဆ့ၣ်အီၤလၢ Belarus အဃိန့ၣ် အဝဲလဲၤဝဲတဘူၣ်ဘၣ်နီၤ. နာ်သက့န့ၣ် တဘျီညါအံၤန့ၣ် အဝဲ Zelensky လၢအမ့ၢ်ဝဲဒၣ် Ukraine ကီၢ်ခိၣ်န့ၣ် တဲဝဲဒၣ်လၢ တၢ်ကဘၣ်ထံၣ်ဒီး Russia ကီၢ်ခိၣ်, Russia ကီၢ်ခိၣ်မ့ၢ်ဂ့ၤ Russia အပျဲၢ်ပှၤတၢၣ်ပီၣ်တၢ်မ့ၢ်ဂ့ၤမး တဂၤဂၤမး သးကဘၣ်ထံၣ်ဒီး Putin မ့ၢ်ဂ့ၤန့ၣ် အခၢၣ်စးသ့ၣ်တဖၣ်န့ၣ် ကတဲသကိးဒၣ်တၢ်အိၣ်ဖှိၣ်န့ၣ် လၢအဆိအချ့နီၤ, ထံသးယံာ်တသ့လၢၤဘၣ် ဘၣ်မနုၤအဃိလဲၣ် Putin စးထီၣ်ဒုးပလီၢ်အီၤလၢ nuclear တၢ်ဟူးတၢ်ဂဲၤလံအဃိသတးန့ၣ် အဝဲပျံၤဝဲစ့ၢ်ကီးမးနီၤ, တအဲၣ်ဒိးကီလၢပှၤကခးနုာ်ကီး nuclear လၢထံအကီၢ်ယံာ်ဘၣ်မ့ၢ်ဧါ, တအဲၣ်ဒိးတၢ်ဒိၣ်ထီၣ်ထီထီၣ် တအဲၣ်ဒိးတၢ်ကိၢ်တၢ်ဂီၤဒိၣ်ထီၣ်ထီထီၣ် တၢ်ဒုးဒိၣ်ထီၣ်ဘၣ်အဃိသတးန့ၣ် တဲဝဲဒၣ် တၢ်ကဂုာ်ကျဲးစၢးလဲၤထံၣ်ဒီး အဝဲဒၣ် Putin နီၤ, ဖဲလၢတၢ်လီၢ်လၢအအဲၣ်ဒိးထံၣ်သးလီၤမ့ၢ်ဧါ, ဒ်သိးလၢအပူၤကွံာ်တဘျီဒီးပှၤဆဲးအီၤတၢ်လီၢ်လၢ Belarus ဒီးအလဲၤဝဲတဘူၣ်ဘၣ်, တၢ်နလဲၤလၢ Belarus ဒီး နလဲၤပာ်ဖျါထီၣ်နတၢ်ဘၣ်သး ပှၤမ့ၢ်တစဲးဒီး ပှၤဒွံးနၤဖဲန့ၣ်ဒီးကဒၢပံၤလီၤမ့ၢ်ဧါ, အဃိန့ၣ် လဲၤဝဲတဘူၣ်စ့ၢ်ကီးဘၣ်. နာ်က့တဘျီညါအံၤန့ၣ် လၢထံအကီၢ်ဒီးအပှၤကလုာ်အဂီၢ်န့ၣ် တဲဝဲဒၣ်လၢ ဒ်သိးလၢတၢ်ဒုးကဲထီၣ် nuclear action တခါအံၤ သုတအိၣ်တဂ့ၤန့ၣ် သးဒၣ် Putin မ့ၢ်ဆဲးသးတၢ်လီၢ်ဖဲလဲၣ်ဂ့ၤ ဆၢကတီၢ်ဖဲလဲၣ်ဂ့ၤန့ၣ် သးမ့ၢ်ဘၣ်လဲၤန့ၣ် သးကလဲၤလီၤနီၤ. လၢအပူၤကွံာ်န့ၣ် အတဲသးမ့ၢ်လဲၤထံၣ်န့ၣ် သးကဃ့ဝဲဒၣ်ဒ်သိးလၢ သးတလဲၤလၢ NATO ဘၣ် သးတက့ၤလၢ Russia ဘၣ် သးကအိၣ်လၢတၢ်ခၢၣ်သးမ့ၢ်ဧါ. တဘျီညါအံၤန့ၣ် တဲဝဲဒၣ်သးမ့ၢ်လဲၤထံၣ်ဒီး အဝဲ Zelensky တဲဝဲဒၣ်လၢတၢ်ကစီၣ်အပူၤန့ၣ် တၢ်ကစီၣ်ပာ်ဖျါဝဲဒၣ်န့ၣ် Zelensky တဲဝဲဒၣ်လၢတဘျီညါအံၤန့ၣ် Putin မ့ၢ် အခီပညီ ကွၢ်ဖဲလၢ Russia တၢ်ဘၣ်သးလီၤတဘျီညါအံၤနီၤ တတဲဝဲဒၣ်လၢ သးတအိၣ်လၢတၢ်ခၢၣ်သးလၢၤဘၣ်မ့ၢ်ဧါ အပူၤကွံာ်အမ့ၢ်ဝဲဒၣ် democracy ခဲခဲဒၣ် အဝဲတၢ်သဘံၣ်သဘုၣ်တၢ်ဒုးတၢ်ယၤကဲထီၣ်ဝံၤလီၢ်ခံန့ၣ် ခီဖျိတုၤလၢအကတၢၢ် action ဟဲထီၣ်ဝဲဒၣ်လၢ Putin လၢကထုးထီၣ်ဝဲဒၣ် nuclear ကခးအီၤအဃိသတးန့ၣ် တဲဝဲဒၣ်ဖဲလၢ Putin တၢ်ဘၣ်သးတဘျီညါအံၤနီၤ ဖဲလၢ Russia တၢ်ဘၣ်သးန့ၣ် သးမ့ၢ်ဘၣ်နမၤထွဲသးကမၤထွဲလီၤနီၤ အဃိန့ၣ်သး ခီပညီတအဲၣ်ဒိးကီလၢအပတီၢ်ထဲန့ၣ်ညါဘၣ်မ့ၢ်ညါ လၢ nuclear ပတီၢ်ဒီး ကဘၣ်ဒိတၢ်ကီၢ်တကးဘၣ် ကဘၣ်ဒိတၢ် ဟီၣ်ခိၣ်မ့ၢ်ဒီတဖျၢၣ်ဘၣ်န့ၣ် မ့ၢ်ဟီၣ်ခိၣ်တဝးဒီးဘၣ်ဒိတၢ်လီၤမးနီၤ အဃိသတးန့ၣ် တဲဝဲဒၣ်လၢ တၢ်ကရဲၣ်ကျဲၤသးအဲၣ်ဒိးတဲလၢ Russia လၢအဆိအချ့နီၤ ဒ်သိးလၢတၢ်သ့ၣ်တဖၣ်အံၤန့ၣ် သုတကဲထီၣ်လၢသးထံသးကီၢ်ဒီးလၢဟီၣ်ခိၣ်တဂ့ၤမ့ၢ်ဧါ အဃိန့ၣ် သးမ့ၢ်ဘၣ်လဲၤကွၢ်လၢ Russia ကတဲသးန့ၣ် သးမ့ၢ်ဘၣ်မၤဒီးကမၤလီၤညါ ပာ်လီၤတၢ်စုကဝဲၤဒီးပာ်မ့ၢ်ဧါ ပှၤမ့ၢ်တဲနၤကဲထီၣ် communist နကဲထီၣ် communist ပှၤမ့ၢ်သ့ဝဲဒၣ်နကီၢ်ဒီး ပှၤသ့မ့ၢ်ဧါ နဘၣ်ကဲက့ၤဝဲဒၣ်ပှၤထံဖိကီၢ်ပှၤ ဒ်သိးလၢ Russia တဲနၤန့ၣ် နဘၣ်ကဲက့ၤဝဲအပျဲၢ်ယဲန့ၣ်မ့ၢ်နီၤ အဖိစၢ်ယဲန့ၣ် အဃိန့ၣ် အဝဲန့ၣ် တၢ်ကစီၣ် update သးအလီၢ်ခံကတၢၢ်နီၤ ဒီပုၢ်ဝဲၢ်နီၤ ဘၣ်ဆၣ်သနာ်က့န့ၣ် တကတၢၢ်ဒံးဘၣ်မ့ၢ်ဧါ အန့ၣ်တၢ်ကစီၣ် update သးဖဲ27 သီန့ၣ်လီၤ 27 သီန့ၣ်လၢယိၤကီၢ်န့ၣ် မိၢ်ကအု ခဲခဲအံၤန့ၣ် လၢပအိၣ်န့ၣ် 27 သီဟါလီၤခီ လၢလၢန့ၣ်ခီဘၣ်န့ၣ် 28 သီလံမ့ၢ် 28 သီန့ၣ် တၢ်ကစီၣ်ကဟဲလၢအသီဒံးအဃိန့ၣ် ယဆိကမိၣ်လၢခဲမုၢ်ဆ့ၣ်မးယက ကဲလဲၣ်ကဲလဲၣ် အကဘၣ် update သး update သးတသ့လၢၤဘၣ် တၢ်ကစီၣ်ခါအံၤနီၤ ကိးမုၢ်နံၤန့ၣ် update သးချ့မးအဃိန့ၣ် တဟါညါဒုး တၢ်ကစီၣ်အိၣ်ပှဲၤပှဲၤအံၤလီၤ ခဲမုၢ်ဆ့ၣ်မးန့ၣ် ကဟဲ update သးဒီး ယက share န့ၢ်လိာ်သးနီၤ အဃိန့ၣ်န့ၣ် သုကနၣ်ဝဲဒၣ်ယတဲတၢ်သ့ၣ်တဖၣ် မ့ၢ်ကဲဘျုးကဲဖှိၣ်မ့ၢ်မုာ်ဒီး follow ယၤစ့ၢ်ကီးနီၤ subscribe ဘၣ်ဒီး share န့ၢ်သမူသကိးသ့နီၤ တဘၣ်တၢ်နီတမံၤဘၣ် အဃိသတးန့ၣ် တၢ်ကစီၣ် update သးဒ်န့ၣ်လီၤ ခဲမုၢ်ဆ့ၣ်န့ၣ် ပကထံၣ်လိာ်သးဝဲ ပကကွၢ်စဝါမ့ၢ်ဧါ ကအိၣ်ဖှိၣ်ဆံးလဲၣ်လီၤ ကအိၣ်ဖှိၣ် အမ့ၢ်အိၣ်ဖှိၣ်န့ၣ် ကတဲတၢ်မနုၤလဲၣ်မ့ၢ်ဧါ အဃိန့ၣ် action န့ၣ် ကဟဲဒ်လၢလီၢ်ခံမ့ၢ်မ့ၢ်ဒံး ခဲခဲအံၤန့ၣ်လၢ အဝဲဒၣ် Putin တၢ်ဒုးပလီၢ်ဝဲဒၣ် nuclear action ကစးထီၣ်ခါအံၤဖီခိၣ်န့ၣ် USA အိၣ်ဒီးတၢ်ဘၣ်ကိၢ်ဘၣ်ဂီၤ Ukraine အိၣ်ဒီးတၢ်ဘၣ်ကိၢ်ဘၣ်ဂီၤ Germany အိၣ်ဒီးတၢ်ဘၣ်ကိၢ်ဘၣ်ဂီၤနီၤ Europe အိၣ်ဒီးတၢ်ဘၣ်ကိၢ်ဘၣ်ဂီၤအဖီခိၣ်သတးန့ၣ် အဝဲဒၣ် ကဲလဲၣ်ကဲလဲၣ်န့ၣ် ဆိကမိၣ်သးန့ၣ် မၤယံာ်မၤနီၢ်သးသ့လၢၤဘၣ်နီၤ ဘၣ်ဃးလၢ sanction statement မနုၤမတၤ တၢ်ဂ့ၢ်အိၣ်လီၤတဲာ်တခါဒံး ဒီပုၢ်ဝဲၢ် sorry အိၣ်တခါဒံး ယသးပ့ၤနီၣ်သး တၢ်ဂ့ၢ်အဂၤတခါ တၢ်ကစီၣ်အပူၤန့ၣ်စ့ၢ်ကီးလီၤ တဲဝဲဒၣ်လၢ Ukraine ကီၢ်ခိၣ်လၢ Zelensky န့ၣ် အတဲဝဲဒၣ်လၢ ကဆူဝဲဒၣ်မ့ၢ်ခီပညီ တဲဝဲဒၣ် ICJ မ့ၢ်နီၤ International Court of Justice န့ၣ် ICJ န့ၣ် မၢအမၤတၢ်တမံၤမံၤမ့ၢ်ဧါ ခဲခဲန့ၣ် ICJ န့ၣ် ခီပညီအဝဲဆူဝဲဒၣ် Russia မ့ၢ်နီၤ အဲၣ်ဒိးတဲဝဲဒၣ်တီၣ်ထီၣ်ဝဲဒၣ် Russia တၢ်ဂ့ၢ်တခါအံၤန့ၣ်လၢ ICJ လၢ မၢအမၤတၢ်တမံၤမံၤဒ်သိးလၢ Russia ကပတုာ်ဝဲဒၣ်တၢ်ဒုးတခါအံၤမ့ၢ်ကသ့အဂီၢ်န့ၣ် အကဲဝဲဒၣ်ဟီၣ်ခိၣ်ဒီတဖျၢၣ်ကွီၢ်န့ၣ်မ့ၢ်နီၤ ICJ န့ၣ် အဃိသတးန့ၣ် တဲဝဲဒၣ်လၢ Russia န့ၣ် အတဲဝဲဒၣ်လၢ Ukraine န့ၣ် အတၢ်ဂုာ်ကျဲးစၢး မၤဝဲဒၣ်ဒုးသးဒ်သိးလၢကမၤလီၤမၢ်ဝဲဒၣ် သးမျိုးန့ၣ် အမျိုးပြုံန့ၣ် မၤလီၤ ပှၤကလုာ်ကဲလဲၣ် ပှၤကလုာ်လီၤတူာ်ကဲန့ၣ်မ့ၢ် အဃိန့ၣ် တၢ်သ့ၣ်တဖၣ်န့ၣ် Ukraine တဲဝဲဒၣ်လၢ တၢ်သ့ၣ်တဖၣ်န့ၣ်မ့ၢ်ဝဲဒၣ် Russia အဒုးကဲထီၣ်ဝဲဒၣ် drama လီၤနီၤ အဒုးအိၣ်ထီၣ်ဝဲဒၣ် အနီၢ်ကစၢ်တၢ်ကစီၣ်ဒ်သိးလၢ အကကဲလဲၣ် အအဲၣ်ဒိးထီဒါသးန့ၣ်မ့ၢ် နနီၢ်ကီၢ်န့ၣ် တမ့ၢ်လၢ အ evidence အ proof အိၣ်နီတမံၤဘၣ် Russia န့ၣ် အတဲဝဲဒၣ်လၢ Ukraine ကမၤလီၤတူာ်ဝဲဒၣ် အစၢၤအသွဲၣ်န့ၣ် တမ့ၢ်ဘၣ် အဃိန့ၣ် တၢ်ဂ့ၢ်တခါအံၤန့ၣ် စ့ၢ်ကီးန့ၣ် အဝဲ Zelensky န့ၣ် တီၣ်ထီၣ်ဝဲဒၣ်လၢ ICJ လၢဟီၣ်ခိၣ်အကွီၢ်န့ၣ် ခီပညီလၢကမၤပတုာ်က့ၤဝဲဒၣ် ဟီၣ်ခိၣ်တၢ်ဒုးခဲခဲတဘျီန့ၣ်လၢအဆိအချ့န့ၣ်လီၤ. တညီလၢၤဘၣ် အဝဲနးထီၣ်နးထီၣ်အဃိန့ၣ် ကဘၣ်မၤတၢ်တမံၤမံၤ အဝဲတီၣ်ထီၣ်ဝဲဒၣ် Russia အဂ့ၢ်လံနီၤ မ့ၢ် ICJ ကမၤကဲလဲၣ် ဘၣ်ယၤသ့ၣ် ICJ န့ၣ် အဝဲတမၤတၢ်လၢအချ့ဘၣ်နီၤ အါတက့ၢ်လၢပမ့ၢ်တီၣ်တၢ်ဂ့ၢ်တခါခါန့ၣ် ဘၣ်အိၣ်ခိးလၢလါ ဘၣ်ဘျီ ဘၣ်အိၣ်ခိးညါလၢနံၣ်ဘၣ်အဝဲ အမၤဝဲ မ့မ့ၢ်လၢအကိၢ်အဂီၤဒံးခါန့ၣ် မ့ၢ်အကမၤဝဲ clear ဝဲတသ့ၣ်ညါဘၣ်နီၤ. ICJ လၢအတီၣ်ထီၣ်ဝဲဒၣ်တၢ်ဂ့ၢ်တဖျၢၣ်နီၤ ခဲခဲန့ၣ် အဝဲဒၣ်အိၣ်သူၣ်လီၤအသးလၢ Netherlands နီၤ ဝဲဒၣ် Zelensky တီၣ်ထီၣ်တၢ်ဂ့ၢ်တခါန့ၣ် အဃိန့ၣ် ပတဘၣ်သးပ့ၤနီၣ်ဘၣ်နီၤ တၢ်ဂ့ၢ်တထံၣ်လၢ အဝဲဒၣ် Russia တဲဝဲဒၣ်လၢခီပညီ Ukraine န့ၣ် ဂုာ်ကျဲးစၢးမၤဝဲဒၣ်ဒ်သိးလၢ ကမၤလီၤစၢၤဝဲဒၣ် ကမၤလီၤတူာ်ဝဲဒၣ် Russia အစၢၤအသွဲၣ်န့ၣ် အတဲဒၣ်န့ၣ် မ့ၢ်အတဲလီၤကစၢ်သးသ့ၣ်ညါဘၣ်နီၤ နီၢ်ကီၢ်န့ၣ် အတမ့ၢ်ဘၣ်နီၤ Ukraine တဲဝဲဒၣ်တမ့ၢ်ဘၣ်နီၤ အိၣ်ဒီးအနီၢ်ကစၢ်ဒုးအိၣ်ထီၣ်တၢ်ကစီၣ်အဘျၣ်လီၤနီၤ အ proof တအိၣ်နီတမံၤဘၣ်နီၤ နမ့ၢ်ကွၢ်လၢတၢ်ဟူးတၢ်ဂဲၤခဲခဲန့ၣ် လၢအကမၤလီၤစၢၤ အကမၤလီၤတူာ်ဝဲဒၣ် Ukraine အစၢၤယါနီၤ တမ့ၢ်လၢပှၤကမၤအီၤဘၣ် အဝဲပှၤကမၤအစၢ်န့ၣ် လၢခဲခဲအမၤပှၤညီနီၤ အဃိန့ၣ် အဝဲတဲဒၣ်ခိၣ်ခံနီၤ အဝဲဒၣ် Russia န့ၣ် အတၢ်တဘၣ်ဘၣ် အဃိန့ၣ် တၢ်ဂ့ၢ်တခါန့ၣ် အိၣ်လီၤတဲာ်ဒီးပှၤဒုးသ့ၣ်နီၣ်လိာ်သး အဃိန့ၣ် တနံၤညါအံၤ တၢ်ကစီၣ်ဆိကမိၣ် update သးပှဲၤပှဲၤန့ၣ်လီၤနီၤ ပကဟဲထံၣ်လိာ်သးလၢ ခဲမုၢ်ဆ့ၣ်ကအု တဘျီဒီးမ့ၢ် update လိာ်သးန့ၣ်လီၤနီၤ အဃိန့ၣ် တၢ်ဘျုးဒိၣ်မးလၢသုဒိကနၣ်တၢ်ကိးဂၤဒဲး ပကထံၣ်လိာ်သးလီၢ်ခံ တၢ်ဘျုး.